လီၤန့ၣ်အါလီၤ ခီညါဟဲခးက့ၤညိ, န့ၣ်ဘ့ၣ်လံ, န့ၣ်ဘ့ၣ်လံထဲဝံၤ, ဖီၣ်ကိးဝဲထံနီၤ, တနၤညါကဟဲခးက့ၤဒီးထးခးညိ, ဝဲဖိသၣ်ဟံၣ်ပုၢ်ထုး, လီၤတဲလၢပူၤန့ၣ် ကဒီး ကဒီး ကဒီး, လၢနၤညါလံအိၣ်ဒံးထံအံၤ, ညါလံ ညါလံ, ကွၢ်ကွၢ်အံၤ, camera ကန့ၣ်ညါလူၤဘၣ်လံ, တမ့ၢ်ညါလံဘၣ် ဟဲဖျိး ဟးဖျိးလၢထံနၢ်ထံခံအီၤဒီး, တၢ်ဖိညါလူၤလီၤ, မ့ၢ်ညါလံဘၣ်နီၤ ညါလံဒီးသးနကွၢ်ကွၢ်ယါဘၣ်, ညါလူၤဝဲ, တၢ်ဖိညါလူၤလီၤ, camera ကန့ၣ်ဘိလံနီၤ, အဝဲခးညါ ယဒၣ်ယမၢခး ယခးခီကၢ်ကဒီး, အိၣ်ဘံခံဂၤလၢတၢ်ခံကျါအီၤ, ခးကဒီးန့ၣ်ညါလံဘိယ့, ညါလံ ညါလံ စီၤလီၤခးညါလံ ဝဲလီၤတဲ, လီၤတဲကုဝဲ လီၤ, ညါဘိလံ, ညါလီၤညါဝဲ ဘိလံ ဘိလံ, ပှၤတၢ်ခံးနၤဧၢ, ထံၣ်တၢ်ဘၣ်, ပှၤ, ပှၤခးတကၠိၢ်လီၤ ညါလဲၤလဲၤန့ၣ်အံၤ, ထဲဝံၤအံၤ ဟူလၢကျဲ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 , စီၤဘျီဘၣ်, အံၤ ဟူ Alaska အံၤ ကီးလီၤဒီးအံၤ, Alaska, ဆွဲဆွဲဆွဲ ညါအံၤ တၢ်ဘိညါထီ, အံၤ တၢ်ညါထီ, တၢ်ဘိညါကုၢ်, အံၤ ညါဂီၤမဲာ် ညါထိၣ်, ညါလဲၤလဲၤလံ, ကဒီးလဲၤလဲၤတၢ်လၢ, ဝဲကုဒုတၢ်ခီညါအံၤ, ကွၢ်, ကဒီးမးကဒီးယၤအံၤ ကဒီးလဲၤလဲၤ, စီၤဘျီဝါခးတဝါတၢ်ကုဒုအိၣ်ဒီးကဒီးလဲၤလဲၤ, လၢကၠီတၢ် ကွၢ်ကၠီတၢ်ထံၣ်, ကွၢ်တၢ်ထံၣ်, ကွၢ်တၢ်ညါ ခးညါ ခးညါဂီၤတၢ်ဂၢၢ်ယၤ တၢ်ချံယၤဂီၤ, ပှဲၤပှဲၤကုဒု ထဲလဲၣ်ဂီၤဂၤ, ထံၣ်ယၤအံၤ ညါဝဲညါယၤအံၤ, ညါလဲၤလဲၤ, ထံၣ်ဘၣ်, ညါလဲၤလဲၤ, ကဒီး, စီၤဘျီဝါ စီၤဘျီဝါ, တၢ်ညါမၤသးယၤ တၢ်ချံယၤ ချံဘၣ် ယဲတယူၤညါ, ယဲတၢ်ချံ, အဝဲ, တၢ်အိၣ်သးတအဲၣ်ဂ့ၤအဲၣ်ဂ့ၤဘၣ်, ခးညါပှၤ, ညါထီ ညါထီ, ညါထိၣ်ကဒီး, ပှၤမ့ၢ်န့ၢ်ယၤနီၢ်ဘိ 20 30 ဒီး အယၤသံနၤတၢ်ဝဲ, အကဲဘူးခံဘိဝဲ ပှၤတၢ်ဂၢၢ်ခါနၤဧၢ ခးညါ, ပှၤ, ကဒီးလဲၤလဲၤ, စီၤဘျီဝါကလူလီၤကဒီးလီၤအံၤ, ခဲဂီၤတဲတၢ်ကယဲၢ်ဟီဒၣ်တဲဒၣ်, မ့ၢ်ယဲၢ် ပှၤကဒီးယဲၢ်ပှၤလၢမဟါခီလၢဘၣ်သး, အိၣ်ဝဲကပၢၢ်ယၤအံၤ, ပှၤဖျၢၣ်နာ်က့မ့ၢ်ပှၤယကဒီးတဲကံလိကၤလဲၣ် အိၣ် 2 ကံလိဃီဘၣ်ဒီး, ကၤဘၣ်, 2 ကံလိဘျဲၣ်န့ၣ်, ပှၤယၤသံက့ၤတဲနၤဝဲဒၣ် ကဒီးလဲၤလဲၤအံၤ 2 ကံလိ, မဟါဒ်န့ၣ်စးကဲးတၢ်နံၤညါဒ်နမၤဒ်, ပှဲၤပှဲၤယၤအံၤ ကွၢ်လၢမ့ၢ်သးပှၤခးအီၣ်ကဒီးဖိ, ညါလံဘၣ်က့ၤကၠီ, က့ၤကၠီလၢအီၣ်လၢမ့ၢ်တဖိအီၣ်လၢ, အိၣ်တဘိဒီးကွၢ်ကၠ ီ, ကွၢ်ကၠီဘၣ်, ကွၢ်ကၠီနၤ, အံၤညါ, ညါလၢပမုၢ်ဟါလဲၤခးအီၣ်, ညါထီ ဘျီဒီးကဒီး ကဒီးမုၢ်ဟါလဲၤခးအီၣ်ကဒီးအံၤ, ဒီးစီၤပျၢ်ဝါ, မၤအီၣ်လံဘၣ်အီၣ်လီၤအံၤ,